တၢ်မုၢ်လၢ်အသီ လၢနံၣ်သီလါသီပူၤဒီး တၢ်ဆိၣ်ဂ့ၤဆိၣ်ဝါအသီထီဘိလၢ ပဂီၢ် သုဝဲသ့ၣ်အဂီၢ် ကိးဂၤဒဲးန့ၣ်တက့ၢ်. တၢ်တထံၣ်န့ၣ် ယအဲၣ်ဒိးတဲဒ်အံၤ မုၢ်ဝါထီၣ်ကိးဂၤဒဲးန့ၣ် ဝါထီၣ်ကွံာ်ဒီးတၢ်ခွဲးတၢ်ယာ် တၢ်ဆိၣ်ဂ့ၤဆိၣ်ဝါကွံာ်ဒီးတၢ်တတၢာ်တနါလီၤ. ဒ်န့ၣ်အသိးန့ၣ် တနံၤအံၤန့ၣ် မုၢ်ထီၣ်သီလၢပဂီၢ်န့ၣ် တၢ်ဆိၣ်ဂ့ၤဆိၣ်ဝါ တၢ်ခွဲးတၢ်ယာ် ကတီၤသးလၢပဂီၢ် တကတီၢ်ဃီန့ၣ် တၢ်ကီတၢ်ခဲကဟဲပာ်ကွံာ်လီၤ. တလိၣ်သးဆံးသးဟးဂီၤဘၣ်. ထဲပကွၢ်ကၠိဝဲဒၣ်လၢ ပကန့ၢ်ဘၣ်တၢ်ခွဲးတၢ်ယာ် တၢ်ဆိၣ်ဂ့ၤဆိၣ်ဝါန့ၣ် ပကကတီၤသးဒီးဟံးန့ၢ်တၢ်ခွဲးတၢ်ယာ်တၢ်ဆိၣ်ဂ့ၤဆိၣ်ဝါတက့ၢ်. ပကန့ၢ်ဘၣ်တၢ်လၢအကြၢးလၢပှၤလီၤ. ခံထံၣ်တထံၣ်န့ၣ် ပလိၣ်ဘၣ် ပပှၤကလုာ် ပာ်ဖှိၣ်မၤသကိးက့ၤတၢ် တၢ်လၢ်လၢအအိၣ်ဒီးပှၤ, တၢ်သ့တၢ်ဘၣ်လၢအအိၣ်ဒီးပှၤ, ကံၢ်ကၠီလၢအအိၣ်ဒီးပှၤ, ပာ်ဖှိၣ်ထီၣ် ပကဲထီၣ်တၢ်ဂံၢ်တၢ်ဘါတခါဃီလၢပပှၤကလုာ်တၢ်မိၣ်န့ၢ်သးလီ တၢ်မုၢ်လၢ်ခါဆူညါအဂီၢ်န့ၣ် ပလိၣ်ဘၣ်သပှၢ်ကတၢၢ်လီၤ. ပအိၣ်လၢတၢ်လီၢ်အါပူၤအါတီၤလၢဟီၣ်ခိၣ်ဒီတဘ့ၣ်, လၢထံအါဘ့ၣ်ကီၢ်အါဘ့ၣ်လၢတၢ်လီၢ်အါပူၤအါတီၤ, ပအိၣ်ကၠီၤစူၤသးထဲလဲၣ်ထဲလဲၣ်သနာ်က့န့ၣ် တမ့ၢ်တၢ်ဂ့ၢ်ကီဘၣ်. ဟီၣ်ခိၣ်ဒီဖျၢၣ်ထ့သိးကၤသးလီၤ. လၢတၢ်ဆၢကတီၢ်ဖုၣ်ကိာ်ပူၤန့ၣ် ပကျၢၤလိာ်သး ပဆဲးကျိးသး ပမၤသကိးတၢ်သ့လီၤအဃိန့ၣ် ယအဲၣ်ဒိးတဲ ယပှၤကလုာ်သူၣ်ဘီၣ်သးစၢ် မုၢ်မုၢ်ခွါခွါ လၢတၢ်လီၢ်ကိးပူၤဒဲး ယပှၤကလုာ်အဂီၢ် ယကဒီးသူသးဒ်လဲၣ်, ယပှၤကလုာ်အဂီၢ် ယမၤမနုၤကသ့လဲၣ်. လၢပလီၢ်ပကျဲပသနၢၣ်န့ၣ် ပကထိၣ်ကူထိၣ်ကီၤသးဒီး ပကသူၣ်ထီၣ်က့ၤ ပပှၤကလုာ်အဘူၣ်တီၢ် အသူၣ်သ့ၣ်လၤကပီၤ အထံအကီၢ်တၢ်သဘျ့န့ၣ် ယလိၣ်ဘၣ်နီၢ်ကီၢ် ပလိၣ်ဘၣ်နီၢ်ကီၢ်လီၤ. ပတဂၤတဝံၤတၢ်မံၤဘၣ်. ပသံတဂၤသ့ ပမူတဂၤတသ့ဘၣ်. အဃိန့ၣ် ယအဲၣ်ဒိးတဲနၢ်ဟူယပှၤကလုာ်လၢပဒီဖျၢၣ်လၢ ဆၢကတီၢ်ခဲခါ တၢ်ခွဲးတၢ်ယာ်ဂ့ၤလၢ ခါလၢကဟဲ မုၢ်နံၤလၢကဟဲ နံၣ်လၢကဟဲအံၤ ပကကွၢ်ဆၢၣ်မဲာ်ဘၣ် တၢ်ကီတၢ်ခဲ တၢ်ခွဲးတၢ်ယာ် တၢ်ဆိၣ်ဂ့ၤဆိၣ်ဝါအကလုာ်ကလုာ် ပကဟံးန့ၢ်ကတီၤလၢ ပနီၢ်ကစၢ်ဂီၢ် ဃုာ်ဒီးပပှၤကလုာ်အဂီၢ်တက့ၢ်. သၢမံၤတမံၤ, ပမ့ၢ်ပှၤတကလုာ်ဒ်သိး ပအိၣ်လၢပှၤအါဂၤအကျါလၢ ကလုာ်ဒူၣ်အကျါမ့ၢ်ဂ့ၤ, လၢထံဒိၣ်ကီၢ်လဲၢ်အကျါမ့ၢ်ဂ့ၤ, ပကဘၣ်ကွၢ်ဆၢၣ်မဲာ်တၢ်အါမံၤအါမံၤလၢပခိၣ်ပဃၢၤလီၤ. တၢ်ဘၣ်တိဘၣ်တဲဘၣ်ဒီးတၢ်ဟဲဘၣ်ပှၤကလုာ်မံၤလီၤ. နာ်သက့ ပကဖီၣ်ဂၢၢ်ဖီၣ်ကျၢၤဂၤ ပလုၢ်ပလၢ်ပထူသနူ ပတၢ်ဆဲးတၢ်လၤ ပမ့ၢ်အိၣ်ဂၤပူၤဂၤလိၤ ပကွၢ်ဆၢၣ်မဲာ်ဂၤမံၤဂၤမံၤဒ်လဲၣ်န့ၣ် ခါဆူညါ ပပှၤကလုာ်အတၢ်ဂံၢ်တၢ်ဘါ ခါဆူညါ ပှၤကလုာ်ခိၣ်နၢ် ခါဆူညါ ပပှၤကလုာ် ကဒိၣ်ထီၣ်ထီထီၣ် ကသ့ထီၣ်ဘၣ်ထီၣ် ကလၢကပှဲၤဒ်သိးထံဂၤကီၢ်ဂၤဒီး ကအီၣ်ကုၢ်အီပှဲၤအဂီၢ် မ့ၢ်ဝဲဒၣ် သုဝဲသ့ၣ် သုဂံၢ်သုဘါ တၢ်မုၢ်လၢ်လၢပဝဲပဂီၢ်မိၢ်ပၢ်အဂီၢ်ဒီး သုပှၤကလုာ်အဂီၢ်န့ၣ် မ့ၢ်ဝဲဒၣ် ပှၤလုၢ်ဒိၣ်ပှ့ၤဒိၣ်ခါဆူညါအဂီၢ်, သုမ့ၢ်ဝဲဒၣ် ခါဆူညါထံကီၢ်တၢ်မျၢ်ပလဲ ထံကီၢ်ပှၤလုၢ်ဒိၣ်ပှ့ၤဒိၣ် ထံကီၢ်ခိၣ်နၢ်သ့ၣ်တဖၣ်လီၤန့ၣ် သူၣ်ဘီၣ်သးစၢ်ခဲလၢာ်အကၠိဖိ သ့ၣ်ညါလီၤသုသးတက့ၢ်. ဝံသးစူၤသ့ၣ်ညါလီၤသုသးတက့ၢ်. ပမုၢ်လၢ်တၢ်လၢသုလီၤ တစိၤလဲၣ်တစိၤဟဲလီၤ. ပသးပှၢ်မံမီၢ်တၢ် ပဖိသၣ်ထံၣ်လၢမဲာ် ပကမၤလၢမၤပှဲၤက့ၤ ပပှၤကလုာ်အဘူၣ်တီၢ် အတၢ်ခွဲးယာ်တၢ်သဘျ့န့ၣ် တၢ်မုၢ်လၢ်အိၣ်ဒိၣ်ဒိၣ်အါအါ ခါဆူညါ အစိၤစိၤအဃၣ်ဃၣ် ပကမူကတြဲၤဒီးဟီၣ်ခိၣ်န့ၣ် မ့ၢ်ဒၣ် တစိၤလဲၣ်တစိၤဟဲ ပှၤသူၣ်ဘီၣ်သးစၢ်လီၤ. မ်တၢ်ထံတၢ်တီ သံဘီသံမုၢ်ကစၢ်ပၢၤက့ၤ ပဝဲသ့ၣ်ကိးဂၤဒဲး ဆှၢက့ၤပှၤလၢနံၣ်သီလါသီပူၤ ပှဲၤဒီးသးလီၤဂံၢ်ဘါ တၢ်ကူၣ်တၢ်ဆး တၢ်သူၣ်လိာ်သးဘျါ တၢ်သူၣ်တီသးရၤ ဃုာ်ဒီးတၢ်မုၢ်လၢ် တၢ်နာ်အသီ ဒီးပကလဲၤသကိးဒူဒူဃူဃူလၢ တၢ်ထံတၢ်တီအစိကမီၤ ဆှၢဘၣ်ပူၤန့ၣ်တက့ၢ်. တၢ်ဘျုး အဂၤတမံၤန့ၣ် ယအဲၣ်ဒိးတဲ ပှၤမၢယတဲတၢ် နာ်က့န့ၣ် ယအဲၣ်ဒိးကွဲးထီၣ်ပှၤခံဂၤ အဝဲန့ၣ်န့ၣ် ယထံၣ်လၢမ့ၢ်လီၤတီတဲဒၣ် ပျံၤလၢနပူၤတကံအီၤသၢဘိန့ၣ် နမၤထီၣ်ကဲအီၤကီၢ်, အန့ၣ်ယဲယအိၣ်တဘိလီၤ, တညီဘၣ်တညီ, ခံဘိတဘိ, အဝဲန့ၣ်ယအဲၣ်ဒိးမ့ၢ် အဝဲတယၤဝဲပမၤဘၣ် နံၣ်သီသီတဂီၤန့ၣ် ပတၢ်မုာ်တၢ်ခုၣ်တဘၣ် ဟဲလၢယပာ်လၢ အဝဲ ပဒီပုၢ်ဝဲၢ်လၢမုၢ်ထီၣ်လၢကံၢ်မဲကီၢ်ရ့ၣ်န့ၣ် ဟဲတပူၤ ပတသ့ၣ်ညါဘၣ် ဟဲတပူၤ လၢမဲၢ်စီၣ်ကီၢ်ရ့ၣ်န့ၣ် ဟဲတပူၤ, ဒ်သိးထံနီၣ်စ့န့ၣ် ဟဲတပူၤ, အဃိန့ၣ် အခဲန့ၣ် ယတဲလီၤဝံၤန့ၣ် လၢနံၣ်ထီၣ်သီလါထီၣ်သီန့ၣ် ယဒီပုၢ်ဝဲၢ်လၢကရ့ၣ်နံၤန့ၣ် ကဆၢဂ့ၤဆၢဝါဝဲဒၣ် ယပှၤကလုာ်ဒ်လဲၣ် သုဝဲသ့ၣ်ဒ်လဲၣ်, 3 မံးနံး 5 မံးနံး, မ့ၢ်ဝံၤန့ၣ် ယဒီပုၢ်ဝဲၢ်လၢထံထၣ်စွ့တဂၤအံၤန့ၣ် အမံၤလၢမါကၠီၣ်ည့, မ့ၢ်ဒၣ်ခိၣ်နၢ်လီၤလံၤလီၤလၢအိၣ်ဘၣ်လၢဆိပူၤအမနုၤသ့ၣ်ညါဘၣ်, နာ်က့န့ၣ် အဝဲကတဲဆၢဂ့ၤဆၢဝါလၢထံထၣ်စွ့ထၢၣ်ကၠၢ် အန့ၣ်ကတဲဝဲဒၣ် 3 မံးနံး 5 မံးနံး, အဝဲတဲလၢပယီၤကျိာ်, အန့ၣ်ကတဲလၢပယီၤကျိာ်ဒီးမိၢ်ထံကျိာ်, တၢ်ဘျုး မၤအီၤဒ်သိးယဲ မင်္ဂလာပါ. ဒီကနေ့ ကျွန်တော်တို့ ကရင်နှစ်သစ်ကူး ကျွန်တော် ကရင်တွေ မပြောဘူး၊ နောက် အဲဥစ္စာ ရ ဟိုစ ကော်တူးလေး မပြောဘူး၊ နောက် အဲ ချစ် မပြောဘူး၊ နောက် ဟိုစပေါ့ ရခိုင် မပြောဘူး။ ရောက်တဲ့နေရာ ကျွန်တော်တို့ တာဝန် လုပ်သွားဖို့ လိုတယ်။ ဒီကနေ့ ဒီချိန်မှာ အားလုံး ကျေးဇူးတင်ပါတယ်။ ဒီနေ့ ကျွန်တော် ဒီနေ့